ဟါလၢအဂ့ၤ, ဟါလၢအဂ့ၤ သရၣ်မုၣ်, ဟါလၢအဂ့ၤ doctor. ဟါယဲအံၤ အဝဲသးခုစံးဘျုးနၤဒိၣ်မးမးလၢနကမၤဝဲဒၣ် interview ဘၣ်ဃးဝဲဒၣ်လၢအဝဲ coronavirus တခါအံၤမး. ပသ့ၣ်ညါလၢပှၤကညီဖိသ့ၣ်နာ်က့ အဝဲသ့ၣ်အဲၣ်ဒိးသ့ၣ်ညါတၢ်ဂ့ၢ်တၢ်ကျိၤသ့ၣ်လီၤမးနီၤ. အဝဲသ့ၣ်ကွၢ်လၢတၢ်ကစီၣ်ပူၤဒံးနၢ်ဟူနာ်က့သ့ၣ်တသ့ၣ်ညါနီတမံၤဘၣ်အဃိသတးဒီး ယအဲၣ်ဒိးမၤနၢၤဆှၢပၠးအဝဲသ့ၣ်လၢအဝဲပှၤကညီကျိာ်လီၤတံၢ်ဒိၣ်ကဲမး. အဃိသတးန့ၣ် အဝဲ ယကသံကွၢ်နၤတၢ်သံကွၢ်နွံဖျၢၣ်လီၤမး တဟါညါအံၤနီၤ. ဒ်သိးလၢ နသ့ၣ်ညါတဖၣ်ဒီးနစံးဆၢမး ခဲခဲအံၤလၢနကတဲပၠးဝဲလၢနမံၤ အဝဲဒီးခဲခဲအံၤနအိၣ်ဖဲလဲၣ် နမၤတၢ်မနုၤလဲၣ်သ့ၣ်မးနီၤ တဟါညါအံၤ. ယမံၤ Star Bright Jetson, ယကဲကသံၣ်ကၠိဖိတဂၤသ့ၣ်နီၤ. ယထီၣ်ကသံၣ်ကၠိအိၣ် 2 နံၣ် 3 နံၣ်လံ. ယထီၣ်ဝံၤခဲအံၤ ယကတဲာ်ကတီၤတၢ်လၢယကဒုးစ့ license မ့ၢ်တဘျီဃီ ယထီၣ်ဃုာ်ဒီး MPH Master Degree in Public Health အခီပညီန့ၣ် ပသ့ၣ်ညါလၢပဘၣ်လူၤဃုသ့ၣ်ညါ website သ့ၣ်လၢပနာ်အီၤသ့သ့ၣ်တဖၣ်သ့ၣ် ပဘၣ်ကွဲးလံာ်ကွဲးလဲၢ်အါဘၣ်. ဒ်န့ၣ် coronavirus အဂ့ၢ်န့ၣ် စ့ၢ်ကီး ယလူၤဃုသ့ၣ်ညါဖးအါညါ လၢခံ ပမၤလိဘၣ်စၢၤလၢ chloroquine အဂ့ၢ်သ့ၣ် ကသံၣ်ကသီအဂ့ၢ်သ့ၣ်တနီၤဒီး ဘၣ်ဃးဒီးလၢ drugs interactions သ့ၣ်တဖၣ်န့ၣ် ပသ့ၣ်ညါအီၤ ကသံၣ်န့ၣ်ကဲဘျုးဒ်လဲၣ်. တဘျီဃီ coronavirus အဂ့ၢ် ဃုသ့ၣ်ညါအါအါဝံၤ ပရၤလီၤ ဒ်ပသ့ၣ်ညါအသိး ပရၤလီၤဆူပပှၤကညီကလုာ်အပူၤသ့လီၤ. မ့ၢ်မ့ၢ်, okay, တၢ်ဘျုးနီၤ. မ့ၢ်ကပစးထီၣ်တၢ်သံကွၢ်န့ၣ်လံဧါ. စးထီၣ်, မ့ၢ်မ့ၢ်လီၤ. Okay, မ့ၢ်ယတၢ်သံကွၢ်တတၢတဖျၢၣ်လၢပကသံကွၢ်နၤန့ၣ် တဟါညါအံၤမး နတဲပၠးဝဲလၢတၢ်လၢ corona တၢ်ဆါတခါအံၤမး အဝဲရၤလီၤအသးလၢကျဲဒ်လဲၣ်မး အဘၣ်ကူဘၣ်ဂာ်ခီဖျိလၢကျဲဒ်လဲၣ်မး ဒ်သိးလၢပှၤကညီတဂၤဒီးတဂၤန့ၣ်ဂ့ၤ လဲၤဘၣ်ကူဘၣ်ဂာ်သ့လၢကျဲဒ်လဲၣ်မး. မ့ၢ် ကစးထီၣ်ဆိလၢ coronavirus ရၤလီၤသးကျဲဒ်လဲၣ်န့ၣ်န့ၣ် ဝဲပဘၣ်သ့ၣ်ညါဆိ vectors မ့တမ့ၢ် carriers အဝဲကဘၣ်လဲၤတဆီတဆီ ပပှၤကညီဒ်သိး ပဝဲနၤယၤသ့ၣ် ဆၣ်ဖိကီၢ်ဖိ ဒ်သိး bats သ့ၣ်တဖၣ်သ့ၣ်မ့ၢ်ဂ့ၤ ထိၣ်ဖိသ့ၣ်တဖၣ်မ့ၢ်ဂ့ၤ ဘျါသ့ၣ်မ့ၢ်ဂ့ၤ ပကဲ carrier ခဲလၢာ်လီၤ. ပကၠီၣ်တၢ်ဃးသ့နီၤ ပကၠီၣ်ဝံၤတဆီတဆီ ဝံၤအဝဲ လဲၤသးကူသးကျဲလၢကလံၤကျါပသးတၢ်ကျဲတက့ၢ်. မ့တမ့ၢ် ပလၢ coronavirus တၢ်ဘၣ်အီဘၣ်သီအလီၢ်ဖဲန့ၣ် ပလဲၤဖီၣ်ဝဲဒီး ပက့ၤဖီၣ်ဒၣ်က့ၤပနၢ်ဒ့သ့ၣ်မ့ၢ်ဂ့ၤ ပမဲာ်ချံသ့ၣ်မ့ၢ်ဂ့ၤ တၢ်ဖးန့ၣ်ဟဲက့ၤကူသးလၢန့ၣ်သ့နီၤ. ကျဲအါကတၢၢ်န့ၣ် ပတဲအီၤသ့လၢခံဘိ လၢပသးနုာ်ကျဲတဘိ လၢပဖီၣ်တၢ်ကျဲတဘိသ့နီၤ. လၢတၢ်အီၣ်တၢ်အီလၢပအီၣ်လၢ ပအီၣ်တၢ်အီလၢ တမံဘၣ်တဖၣ်န့ၣ် စ့ၢ်ကီးဟဲသ့လီၤ. ဘၣ်ဆၣ်သနာ်က့ တၢ်ဖးန့ၣ် ဖးစၢ်ညါ ပှၤခဲအံၤပှၤ ဦးစားပေး အါလၢကျဲ လၢပသးတၢ်ကျိကျဲ လၢပဖီၣ်တၢ်ကျဲမ့ၢ် မ့ၢ်အဝဲဘၣ်ကူဘၣ်ဂာ်သ့ဒ်လၢပဖီၣ်ဘၣ်ဝဲဝံၤဒီး ပက့ၤဖီၣ်လီၤဘၣ်ပမဲာ်ချံသ့နီၤ ပတၢ်ခံသ့ဒ်န့ၣ်နီၤ. မ့ၢ်တၢ်ခါန့ၣ် ပကိးလၢ cross contamination infection သ့လီၤနီၤ. မ့ၢ်မ့ၢ် မ့ၢ်ကကန့ၣ်ဟီဒ်န့ၣ် ဒ်သိးလၢပတဒိးန့ၢ်ဘၣ် corona တၢ်ဆါဘၣ်အဂီၢ်န့ၣ် မ့ၢ်ကပကဘၣ်ဒီသဒၢလီၤပသးဒ်လဲၣ်မး ဒ်သိးပကဘၣ်မၤဒ်လဲၣ် ဒ်သိးပတန့ၢ်ဘၣ်တၢ်ဆါတဂ့ၤအဂီၢ်န့ၣ်. မ့ၢ် ကျဲန့ၣ်အိၣ်အါဘိလီၤ. လၢတၢ်ကစီၣ်စ့ၢ်ကီး တဲဖျါဝဲဒီဒူၣ်သ့နီၤ စးထီၣ်ဆိလၢအဝဲ limit ဝဲ ပၢဆှၢဝဲလၢပတဘၣ်ဟးချၢဘၣ် stay home တၢ်ခါန့ၣ် ဖးရ့ဒိၣ်ညါသ့နီၤ. မ့ၢ်ပအိၣ်လၢဟံၣ်ဒီး ပတလဲၤလၢပှၤကမျၢၢ်ကျါဘၣ်ဒီး အဝဲ ကၢ်သိးမုၢ်ကၢၢ်န့ၣ် ပတလဲၤဘၣ်လၢ carrier ဘၣ်နီၤ. ကၢ်သိးပဝဲပှၤကညီန့ၣ် ပကဲ carrier သ့လီၤဒီး အဃိတၢ်ဆါကကူဝဲမျးက့ၤ အဆါကတၢၢ်တဘိန့ၣ် အိၣ်လၢဟံၣ်သ့နီၤ. အဝဲခံဘိတဘိန့ၣ်အီၤ အဒိ ကၢ်သိး ပသူပ mask ပသူ ပကိးဒ်လဲၣ် ကိးတဘၣ်ဘၣ်နီၤ sorry. ပမၤဘၢနၤတခံန့ၣ်. မ့ၢ်မ့ၢ်တၢ်ခါန့ၣ် ကဲဘျုးတဘၣ်လီၤ. ကဲဘျုးသ့လၢဒ်အံၤန့ၣ် မုၢ်ကၢၢ်န့ၣ် တဲပျးသးနၤ major route န့ၣ် တၢ်ဃၣ်ကူဝဲအါကတၢၢ်တဘိန့ၣ်လၢကလံၤကျါသ့နီၤ. အဝဲမ့ၢ်ပသူအီၤ mask န့ၣ် ကကဲဘျုးဖးဒိၣ်ညါ. ဘၣ်မနုၤလဲၣ်န့ၣ် တၢ်ဃၣ် coronavirus န့ၣ် ပဝဲပကဲ carriers ပှၤတဂၤဂၤမ့ၢ်အိၣ်ဒီးတၢ်ဃၣ်အဃိန့ၣ် မ့ၢ်ကူၣ်ဘၣ်ဖုးန့ၣ်နီၤ အဝဲ တၢ်ဃၣ်တခါန့ၣ် ကအိၣ်လၢကလံၤကျါ 3 နၣ်ရံၣ်ညါ. အဝဲ CDC Center for Disease and Prevention Control website ခါန့ၣ်တဲဝဲဒ်န့ၣ်နီၤ. လၢခံ ပကူၣ်ဒီးမ့ၢ်အိၣ်လၢကလံၤကျါန့ၣ် အကအိၣ်ဝဲ မိနစ် 10 အိၣ်တချုးလၢလီၤတဲာ်လၢကသံဖီၣ်လၢဒံးဘၣ်သ့နီၤ. အဝဲသ့ၣ်ဖှံဖးဒိၣ်ညါ microorganism တဖၣ်အံၤ အဃိအဝဲသ့ၣ်အိၣ်လၢကလံၤကျါ မိနစ် 10 အဒိပလဲၤဘၣ်ဖုးလၢ Walmart န့ၣ်နီၤ ပှၤတဂၤဂၤလၢတၢ်ဆါကူအီၤမ့ၢ်ကူၣ်ဘၣ်ဖုးလၢကျဲဖီခိၣ်ဖဲန့ၣ်နီၤ. အဝဲ ပှၤတဂၤလၢအိၣ်ဒီးတၢ်ဆါန့ၣ် မ့ၢ်ကူၣ်လၢကျဲဖီခိၣ်ဖဲန့ၣ် ကျဲတဘိလၢ Walmart ပူၤသ့နီၤ. အဝဲတၢ်လီၢ်ဖဲန့ၣ် တၢ်ဃၣ်ကအိၣ်ဒံး မိနစ် 10 သ့ၣ်ညါနီၤ. အဝဲအိၣ်လၢကလံၤကျါန့ၣ်ဖးယံာ်ညါ သးသမူထီ 3 နၣ်ရံၣ် ဘၣ်ဆၣ်သနာ်က့ တချုးလၢလီၤတဲာ်လၢ ကဘံဖီၣ်လါန့ၣ် န့ၣ် မိနစ် 10 သ့ၣ်ဒီး အဝဲပှၤအဂၤတဂၤ မ့တမ့ၢ်ပှၤတ group မ့ၢ်လဲၤဖၠးဘၣ်ဖဲန့ၣ်ဒီး တၢ်ဃၣ်ကူအီၤဖဲန့ၣ်သ့သ့နီၤ. အဃိပသူအီၤ mask ဖဲပလဲၤလၢ Walmart သ့ၣ်ဆၢကတီၢ်မ့ၢ်ဂ့ၤ, တၢ်လီၢ်လၢပှၤအိၣ်အါဆၢကတီၢ်န့ၣ် ပှၤအိၣ်အါအလီၢ်ဖဲန့ၣ်န့ၣ် မ့ၢ်ပသူအီၤ mask န့ၣ် အဝဲကဒီသဒၢဝဲလၢကျဲတဘိန့ၣ်နီၤ. လၢခံတခါန့ၣ် ပကဒီသဒၢသးကျဲခံဘိတဘိန့ၣ် ပသ့ပစုလၢဆပ်ပြာ မ့တမ့ၢ် hand sanitizer သ့ၣ်တဖၣ်န့ၣ်သ့လီၤ. ဘၣ်မနုၤလဲၣ် တၢ်ဃၣ်သ့ၣ်တဖၣ်န့ၣ် အိၣ်လၢ ပအိၣ်ပကဲကီၢ်အမဲရကၤထံဖိကီၢ်ဖိဒီး ပသူအီၤ coin သ့ၣ်အိၣ်တနီၤဒ်နီၤ quarter သ့ၣ်မ့ၢ်ဂ့ၤ pennies သ့ၣ်မ့ၢ်ဂ့ၤ အဝဲသ့ၣ်အိၣ်လၢ copper အဖီခိၣ်နီၤ. တၢ်တဖၣ်အံၤအဖီခိၣ်န့ၣ်န့ၢ်ဝဲ န့ၢ် 4 နၣ်ရံၣ် အဝဲအိၣ်လၢတၢ်ဖီခိၣ်ဖဲန့ၣ် မ့တမ့ၢ် မ့ၢ်ပလဲၤ ပပှ့ၤတၢ်လၢ online နီၤ ပပှ့ၤတၢ် online မ့တမ့ၢ် ပဖီၣ်ဘၣ်ဖုး paper box တဖၣ်န့ၣ် အဝဲကအိၣ်လၢတၢ်အဒၢဖီခိၣ်န့ၣ်တသီသ့. အဒိပပှ့ၤတၢ်လၢ Amazon, Amazon ဟဲဆှၢတၢ်န့ၣ် အဒိ Amazon ပှၤဆှၢတၢ်ဖိတဂၤန့ၣ် တၢ်ဃၣ်မ့ၢ်အိၣ်န့ၣ် ပလဲၤဖီၣ်အိၣ်ဘၣ်န့ၣ် တၢ်ဖၣ်န့ၣ် တၢ်ဃၣ်မူဝဲဖဲန့ၣ်သ့တသီဒံး. လၢခံတခါန့ၣ် ပဖီၣ်ပ phone သ့ၣ်မ့ၢ်ဂ့ၤနီၤ ပ phone သ့ၣ်မ့ၢ်ဂ့ၤ တၢ် glass သ့ၣ်မ့ၢ်ဂ့ၤ မ့တမ့ၢ် ထးသ့ၣ်မ့ၢ်ဂ့ၤ steel လၢတရီသ့ၣ် ပအိးထီၣ်တရီအလီၢ်သ့ၣ်မ့ၢ်ဂ့ၤန့ၣ်နီၤ မ့တမ့ၢ် ပဘံၣ်လီၤ elevator အနီၣ်ဂံၢ်နီၣ်ဒွးသ့ၣ်တဖၣ်န့ၣ် အဝဲန့ၣ် တၢ်ဃၣ်တဖၣ်န့ၣ် မ့ၢ်လီတဲာ်ဘၣ်ဖုးဖဲန့ၣ် မ့တမ့ၢ် အိၣ်ဘၣ်ဖုးဖဲန့ၣ်န့ၣ် အဝဲအိၣ်ဝဲန့ၣ်သၢသီ. အဒိပလဲၤဖီၣ်ဘၣ်တၢ်တမံၤမံၤ ပသူအီၤ gloves နီၤ ပသူအီၤ ဆူၣ်ဖျီၣ် ဘၣ်ဆၣ်နာ်က့ တဘျီဃီပသးပဆူၣ်ဖျီၣ်န့ၣ် ပဟဲက့ၤဖီၣ်နာ်က့ပ phone အိၣ်သ့လီၤ. တၢ်ဃၣ်တဖၣ်န့ၣ် ဟဲက့ၤတုၤဒၣ်က့ၤလၢပ phone သ့. အဝဲတၢ်ဃၣ်တဖၣ်န့ၣ် ကအိၣ်လၢ phone ဖီခိၣ်န့ၣ် သၢသီအဃိ မ့တမ့ၢ်ပက့ၤဖီၣ်ဒၣ်က့ၤပနၢ်ဒ့ဒီး နုာ်လီၤလၢပနီၢ်ခိဒ်န့ၣ်သ့နီၤ. အဃိပဘၣ်ပာ်သူၣ်ပာ်သးလၢကျဲလၢခံတဘိန့ၣ် ပဘၣ်သ့ပစုအါအါ အဘျီအါအါ မ့တမ့ၢ် ဘၣ်သူ hand sanitizer တဘျီဝံၤတဘျီ ဖဲပလဲၤအချၢလၢ်လၢ်န့ၣ်နီၤ. မ့ၢ်မ့ၢ်မ့ၢ် တၢ်ဘျုးဒိၣ်မးလီၤ. ဒီးသၢခါတခါလၢတၢ်သံကွၢ်လၢအဲၣ်ဒိးတဲ ဖဲမုၢ်ကနတဲလၢ mask ဖဲပှၤကးဘၢနါဒံခံခါန့ၣ်န့ၣ် အတဲဝဲ အဝဲ ဒီသဒၢပှၤလၢတၢ်ဆါဃၣ်သ့မး မ့မ့ၢ်ပှၤတ့ဝဲဒၣ်လၢဟံၣ်တၢ်ကံးညာ်ယိယိနီၤ homemade တစဲးမး နဆိကမိၣ်လၢအဝဲဒီသဒၢပှၤကန့ၢ်ဆံးအါလဲၣ်မး အဝဲကဲဝဲ effective ဆံးအါလဲၣ်မး ယအဲၣ်ဒိးတဲန့ၣ် ပှၤတ့ဝဲဒၣ်လၢဟံၣ်တစဲးန့ၣ်မးနီၤ အဝဲ scientific proof အိၣ်စ့ၢ်ကီးအမးလၢကဒီသဒၢပှၤန့ၣ်. မ့ၢ်မ့ၢ် တၢ်လၢ mask န့ၣ် နီၢ်ကီၢ်န့ၣ် တဒီသဒၢ virus န့ၣ်ခဲလၢာ်ဘၣ် bacteria သ့ၣ်န့ၣ် ဘၣ်သ့ၣ်သ့ၣ်န့ၣ်ဒၣ် အဝဲ virus ဒ်သိး mask အပူၤန့ၣ် N95 န့ၣ် ဒီသဒၢ virus န့ၣ် မ့ၢ်အိၣ်လၢဒီသဒၢ virus သ့. အဂၤမုၢ်ဒ်သိးပသူအီၤယိယိဖိတဖၣ်န့ၣ် တန့ၢ် 100 မျးကယၤဘၣ် အဝဲမျးကယၤလီၤဆၢ်သ့နီၤ. ဒ်သိးမုၢ်ကနပတဲအီၤလၢပတ့ဟံၣ် ပတ့လၢ mask လၢဟံၣ်န့ၣ် အဝဲကကဲဘျုးဆံးအါလဲၣ်န့ၣ် ကဲဘျုးအိၣ်ဝဲ ဘၣ်မနုၤလဲၣ် အိၣ်ဒိးသန့ၤထီၣ်လၢ ကဒိးသန့ၤထီၣ်လၢ ကဲဘျုးအမျးကယၤဖီခိၣ် ကဒိးအမျးကယၤဆါ အမျးကယၤဒိၣ်ဧါဒ်န့ၣ်သ့နီၤ. အဒိ ဒ်သိးမုၢ်ကန့ၣ် ပသူအီၤဒီး ပသးနုာ်လီၤဘၣ် ကလံၤအချၢလီၤဆၢ်ဖးဒိၣ်ညါ so မ့ၢ်ပတဲအီၤလၢမျးကယၤန့ၣ် မ့ၢ်ဘၣ်တဲအီၤ ပဘၣ် create တဲအီၤနီၣ်ဂံၢ်တဖျၢၣ်န့ၣ် ကအိၣ် 90 မျးကယၤန့ၣ် ဒီသဒၢဝဲသ့သ့နီၤ. ပသးနုာ်လီၤကလံၤန့ၣ် ကလီၤဆၢ်ဖးဒိၣ်ညါ လၢကလံၤပမဲာ်ညါတီတီဖဲအံၤ ဘၣ်မနုၤ ပသူအီၤ mask အဆၢကတီၢ်န့ၣ် ကလံၤန့ၣ်အိၣ်ဟဲလၢဖီခိၣ် မ့တမ့ၢ်အိၣ်ဟဲကဒါက့ၤဖီလာ်ဖဲန့ၣ်လီၤ. တဟဲတီတီလီၤဘၣ်ဘၣ်. အခီပညီန့ၣ် ကလံၤအိၣ်လၢပမဲာ်ညါ တၢ်ဃၣ်ဖိယူလၢပမဲာ်ညါ မ့တမ့ၢ်အိၣ်လၢကလံၤန့ၣ် ပသးနုာ်လီၤတန့ၢ် တၢ်ခွဲးတၢ်ယာ်တအိၣ်အါလၢပသးနုာ်လီၤလၢၤဘၣ်. အဃိကဲဘျုးလီၤ တဲအီၤသ့ ကဲဘျုး အိၣ်တမံၤန့ၣ်ဒီး ပဘၣ်မၤလီၤတံၢ်အီၤန့ၣ် န mask တခါန့ၣ်နီၤ နတ့အီၤ ဘျးစဲးအီၤကးန့ၢ်အီၤလီၤတံၢ်လီၤဆဲး မ်တလီၤတဲာ်တဂ့ၤ. လၢခံ ကျဲကလံၤနဘၣ်သး oxygen အိၣ်ဒံးဒီး ကျဲကလံၤနဘၣ်ဒိးနုာ်လီၤလၢအဖီခိၣ်ကဘၣ်ဟဲနုာ်လီၤန့ၣ် ပာ်သူၣ်ပာ်သးအီၤတစဲးဖိသ့နီၤ. တၢ်ဘျုးနီၤ လၢခံတခါဒ်န့ၣ် အခဲအံၤန့ၣ်မး အဝဲပအဲၣ်ဒိးသ့ၣ်ညါဝဲဒၣ်လၢ နတဲပၠးပှၤဘၣ်ဃးမး ပှၤလၢအ test positive မး လၢဟီၣ်ခိၣ်ဒီဘ့ၣ်န့ၣ် အိၣ်ဝဲဒၣ်အဂၤပှဲၤဆံလဲၣ်မး ပှဲၤကလးလံလဲၣ်. ဒီးတကးဒံးဘၣ်န့ၣ် လၢကီၢ်အမဲရကၤန့ၣ် ပှၤလၢအဝဲအဒိးန့ၢ်ဝဲတၢ်ဆါအံၤမး ပှၤလၢ test positive သ့ၣ်တဖၣ်န့ၣ် confirm cases မး အအိၣ်ဝဲဒၣ်ဆံးအါလံလဲၣ်မး နတဲပၠးပှၤကသ့ဧါ. မ့ၢ်မ့ၢ် မ့ၢ်န့ၣ် တဖၣ်အံၤ လီၤဆီသပှၢ်လၢ website တခါဒီးတခါ မ့တမ့ၢ် university မ့တမ့ၢ် research center တခါဒီးတခါ အတၢ်ဒိးန့ၢ်ဘၣ် report သ့ၣ်တဖၣ်တဒ်သိးသးဘၣ်နီၤ. ပဒိ WHO န့ၣ် ဟီၣ်ခိၣ်ဒီဘ့ၣ်တၢ်ဆါကရၢကရိတခါအံၤမး အဝဲဆဲးခံတနီၤဒံး အဒိ ယ compare တခါခံခါနီၤ ယသူအီၤ John Hopkins University အဝဲ monitor ဝဲ virus တခါအံၤဖးအါညါ အဝဲပာ်လီၤဝဲလၢ 1.3 million တၢ်ဃၣ်ကူအီၤအိၣ်လံဟီၣ်ခိၣ်ဒီဘ့ၣ်န့ၣ် တကကွဲးလၢ သၢကလီၢ်သုနီၤ တၢ်ဃၣ်ကူအီၤပှၤအိၣ်ဒ်န့ၣ် လၢ WHO န့ၣ် 1.25 အိၣ်ဖဲန့ၣ် လီၤဆါတစဲးဖိ ပှၤသံမျးကယၤလၢ ဟီၣ်ခိၣ်ဒီဘ့ၣ်န့ၣ် အိၣ် 730,000 ဘျဲၣ်, 730,000 ဘျဲၣ်. လၢကီၢ်အမဲရကၤန့ၣ် ပှၤသံအိၣ်တကလးဘျဲၣ်ဒ်လီၤ. လၢအါန့ၢ်ဒ်ကီၢ်အမဲရကၤန့ၣ် ပှၤသံအါကတၢၢ်န့ၣ် Italy, Italy န့ၣ် ပှၤသံ 106,500 ဂၤ, လၢခံ Spain န့ၣ် 130,000 ဘျဲၣ်, လၢခံ အဝံၤအမဲရကၤသ့နီၤ, ကီၢ်အမဲရကၤအဝံၤ France လူၤပိာ်ထွဲအခံ United Kingdom သ့ၣ် Ireland သ့ၣ် လူၤပိာ်ထွဲအခံဖဲန့ၣ်. လၢခံ လၢ state တဘ့ၣ်တဘ့ၣ်န့ၣ် အဝဲ ယသူအီၤ COVID-19 dashboard အဒိ ယဘၣ်သးဆဲးသံကွၢ် state တဘ့ၣ်တဘ့ၣ် ယသ့ၣ်ညါတဘျီဃီဝဲနီၤ. အဒိ ပကဆဲးသံကွၢ် Minnesota ပှၤကညီအါကတၢၢ်န့ၣ် ခဲအံၤ confirm case န့ၣ် အိၣ် 986 ဂၤ, လၢပှၤသံန့ၣ်အိၣ် 31 ဂၤနီၤ. လၢပှၤကညီအါကတၢၢ်ခံဘ့ၣ်တဘ့ၣ် Nebraska န့ၣ် အိၣ်ဝဲ 409 ဂၤ confirm case, ပှၤသံဃိးဂၤ. အဒိ New York State န့ၣ် အိၣ်ဝဲ 136,000 ဘျဲၣ်နီၤ, အဝဲန့ၣ်ပှၤသံ 4758 ဂၤ. ဒီးတကးဒံးဘၣ်န့ၣ်မ့ၢ် ခံခ့မ့ၢ် အဝဲပှၤလၢအဘၣ်တၢ်ဆါအါကတၢၢ်န့ၣ် မ့ၢ်မတၤသ့ၣ်တဖၣ်လဲၣ်. ပအဲၣ်ဒိးတဲမတၤသ့ၣ်တဖၣ်လဲၣ်န့ၣ် ပအဲၣ်ဒိးတဲအကဲအပိာ်မုၣ်ဧါ ပိာ်ခွါဧါ ပှၤဖိသၣ်ဧါ သးပှၢ်ဧါ, မ့တမ့ၢ်ဘၣ်အကဲကလုာ်မနုၤလဲၣ် အကဲကီၤလၤဝါ Asia ဧါ တၢ်ခါအံၤမ့ၢ်နထံၣ် ကလီ statistic အိၣ်တခါခါမ့ၢ် ကလီတၢ်ခါမတၤတဂၤလဲၣ်မ့ၢ် အန့ၢ်ဘၣ်တၢ်ဆါအါကတၢၢ်န့ၣ်. မ့ၢ် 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 ယကွၢ်အီၤသ့လီၤ ယကွၢ်အီၤလၢ WHO အဝဲပာ်ဖျါထီၣ်ဝဲနီၣ်ဂံၢ်နီၣ်ဒွးဒ်န့ၣ်သ့နီၤ. မ့ၢ်ပကွၢ်အီၤလၢ ပှၤသးပတီၢ်န့ၣ် လၢပူၤကွံာ်န့ၣ် ယတဲအီၤ live တခါ ဘၣ်ဆၣ်သနာ်က့ video တခါန့ၣ်အီၤ ပ confirm အီၤ ပှၤလၢအဘၣ်မတၤအါလဲၣ်န့ၣ် သးစၢ်သ့ၣ် middle age သ့ၣ်တဖၣ်န့ၣ်နီၤ. ဘၣ်မနုၤလဲၣ် ပှၤတဖၣ်အံၤန့ၣ် အဝဲလဲၤတၢ်က့ၤတၢ်အါ အဝဲပာ်လီၤသးလၢအတၢ်ဆါကွံာ်ယါန့ၣ် ယတသံဘၣ်ဒ်န့ၣ်ဒီး မျးကယၤအါလၢပှၤ middle age တဖၣ်န့ၣ်နီၤ. ပှၤတဖၣ်အံၤစ့ၢ်ကီး တမ့ၢ်ဒ်သိးပှၤသးပှၢ်သ့ၣ်ဖိသၣ်သ့ၣ်ဘၣ်, ပှၤသးပှၢ်ဖိသၣ်သ့ၣ်န့ၣ် အါတက့ၢ်လဲၤထီၣ်ကၠိ, ပှၤဖိသၣ်သ့ၣ်န့ၣ်လဲၤထီၣ်ကၠိ, ပှၤသးပှၢ်သ့ၣ်န့ၣ်အိၣ်လၢဟံၣ်အါဘၣ်မ့ၢ်ဧါ. အဃိဒီးတၢ်ဃးကူာ်အီၤ rate တဖၣ်န့ၣ် ဆါလၢပှၤဖိသၣ်လၢ ပှၤသးပှၢ်သ့ၣ်တဖၣ်နီၤ, ပှၤအါလၢသးစၢ်, ဘၣ်ဆၣ်သနာ်က့ သးစၢ်သ့ၣ် middle age group တဖၣ်န့ၣ် အဝဲန့ၣ်တသံဘၣ်ဘၣ်. ဘၣ်မနုၤန့ၣ် အဝဲ immune system အဂံၢ်ဆူၣ်ဒီး မ့ၢ်ကူဝဲအိၣ်နီၣ်ဂံၢ်နီၣ်ဒွးအါ ဘၣ်ဆၣ်သံမျးကယၤန့ၣ် အဆါညါ. ဘၣ်ဆၣ်သနာ်က့လၢပှၤသးပှၢ်တက့ၢ်န့ၣ် ကူဝဲနီၣ်ဂံၢ်နီၣ်ဒွးဆါ ဘၣ်ဆၣ်သံဝဲမျးကယၤန့ၣ်အါ. လၢမုၢ်ကန့ၣ် ဘၣ်ဃးဒီးလၢပိာ်မုၣ်ပိာ်ခွါန့ၣ်အီၤ ပတဲအီၤဒ်န့ၣ် ယဃုသ့ၣ်ညါ ယတထံၣ်ထွဲဘၣ်နီၤ. အဝဲတၢ်လၢ coronavirus န့ၣ် တယွ့ပိာ်မုၣ်ပိာ်ခွါဘၣ်, ပှၤလဲၤတၢ်အါအလီၢ်န့ၣ်ကူလီၤ, ပှၤလဲၤလၢပှၤကမျၢၢ်အါအလီၢ်န့ၣ်ကူလီၤနီၤ. လၢကလုာ်န့ၣ် ပကတဲအီၤလၢကလုာ်န့ၣ် ယကွၢ်လၢ WHO report တခါအံၤနီၤ, Europe န့ၣ် အဝဲအိၣ် 655,000 ဘျဲၣ်, 655,000 ဘျဲၣ်, လၢ Americas န့ၣ် 350,000 ဘျဲၣ်, West Africa ပှၤသူဖံးနီၤ န့ၣ် 110,000 ဘျဲၣ်လီၤ. Mediterranean န့ၣ် အိၣ် 70,000 ဘျဲၣ်, ဒီး Middle East နီၤ ပာ်ဃုာ်ဒီး Asia ဖိနီၤ, လၢ South East Asia န့ၣ် 8,000 ဘျဲၣ်, Africa န့ၣ် 6,864, အမုၢ်ကန့ၣ် West Pacific န့ၣ် 110,000 ဘျဲၣ်, အဝဲန့ၣ် မ့ၢ်ပတဲလၢ risk တက့ၢ်န့ၣ် ကလီၤဝါ ပှၤဖံးညၣ်ဝါတဖၣ်န့ၣ် အါ အါလၢ ကီၢ် Europe တဖၣ် တဖၣ်သ့ၣ်ဖဲန့ၣ်နီၤ, မ့တမ့ၢ် USA လၢ Canada အလီၢ်ဖဲအံၤအါ, လၢ Asia န့ၣ် အိၣ် 10,000 ဘျဲၣ်, လၢ Africa န့ၣ် အိၣ် 6,000 ဘျဲၣ် 7,000 ဘျဲၣ်ဖဲန့ၣ်နီၤ. ဒီးပှၤတဲဝဲဒၣ်လၢနမ့ၢ်အီၣ်တၢ်ဆံၣ်ဧါ တၢ်ဟဲဧါန့ၣ် coronavirus န့ၣ် အမ့ၢ်အီၣ်နၤန့ၣ် အဝဲ အကူ အဝဲတဲလဲၣ် အီၣ်နၤတညီဘၣ် အဝဲန့ၣ် နဆိကမိၣ်နတၢ်ထံၣ်အိၣ်ဒ်လဲၣ် ဘၣ်ဃးလၢတၢ်ဂ့ၢ်ဝဲန့ၣ်. တခါန့ၣ် ပှၤလူၤတဲတၢ်လီၤ တမ့ၢ်ပှၤ scientific proof တအိၣ်ဘၣ် တခါန့ၣ် ပှၤတဲမုာ်တၢ်ဒ်န့ၣ်လီၤနီၤ ပကတဲအီၤဒ်န့ၣ်သ့ ဘၣ်မနုၤလဲၣ်န့ၣ် coronavirus န့ၣ် တဟဲလၢပ ခဲအံၤဝဲ COVID-19 န့ၣ် အါတက့ၢ်န့ၣ် ဟဲလၢပပသိၣ်လီၤနီၤ 99 ဖီခွံမျးကယၤဒ်န့ၣ်နီၤ ဆိုတော့ လၢမ့ၢ်ပ order န့ၣ် ကလဲၤဒၣ်က့ၤကျဲလၢ GI ကျဲ လၢပ order ကျဲတဘိန့ၣ်နီၤ မ့ၢ်ဒ်န့ၣ် ပအီၣ်တၢ်ဆံၣ်မ့ၢ်ဂ့ၤ တၢ်ဟီသ့ၣ်မ့ၢ်ဂ့ၤ အဟဲသ့ၣ်မ့ၢ်ဂ့ၤန့ၣ် ကလဲၤလၢပကဖုလီၤ ဆိုတော့ တဘၣ်ဃးလၢပသးကျိၤဘၣ်အီၤနီၤ အဝဲန့ၣ်ဘၣ်တၢ်တဲရှဲထီၣ်တကဲးဖိ ဘၣ်ဆၣ်သနာ်က့ ဒ်သိးမုၢ်ကန့ၣ် တၢ်ဆံၣ်န့ၣ်အီၤ တမ့ၢ်လၢပအချၢဒ်အံၤဘၣ်နီၤ လၢပကဖုအချၢဒ်အံၤဘၣ် လၢ cell environment န့ၣ် တၢ်ဆံၣ်န့ၣ်ကဲဘျုး လၢပကွၢ်အီၤလၢ microbiology သ့ၣ်တက့ၢ်န့ၣ် တၢ်ဆံၣ် pH level, low pH level န့ၣ် ကဲဘျုးလၢ မၤသံတၢ်ဃၣ် ပာ်ဃုာ်ဒီးလၢ virus တဖၣ်အံၤသ့နီၤ ဘၣ်မနုၤလဲၣ်န့ၣ် တၢ်လၢ chloroquine န့ၣ်ဝဲနီၤ ကတဲ chloroquine တကဲးဖိ အဝဲမၤတၢ်ဖံးတၢ်မၤတမံၤလၢမၤသံတၢ်ဃၣ်န့ၣ် မၤလီၤဆါကွံာ် pH level, pH level မ့ၢ်လီၤဆါန့ၣ် parasite ဒ်သိး တၢ်ညၣ်အူအဃၣ်သ့ၣ်တဖၣ်န့ၣ် malaria အဃၣ်သ့ၣ်တဖၣ်န့ၣ် သံဒၣ်နီၤ အဝဲန့ၣ်ကျဲတဘိ တမ့ၢ်လၢပကဖုအပူၤဘၣ် လၢအချၢတမ့ၢ် intercellular environment ဘၣ် အဝဲတၢ်တဖၣ်န့ၣ် ကလဲၤကဒါက့ၤလၢ intracellular လၢ cell အပူၤဃီနီၤ တမ့ၢ်လၢ cell တခါဒီးတခါအဘၢၣ်စၢၤအကျါတမ့ၢ်ဘၣ် လၢ intra cell တခါဒီးတခါအပူၤဃီ pH level မ့ၢ်လီၤဆါန့ၣ် အဝဲတၢ်ဃၣ် virus မ့ၢ်ဂ့ၤ bacteria မ့ၢ်ဂ့ၤ parasite သ့ၣ်တဖၣ်မ့ၢ်ဂ့ၤ သံလီၤ သ့သံအဝဲသ့ၣ်သံ တၢ်ဘျုးလီၤနီၤ အဝဲခီဖျိလၢပနၢ်ဟူဘၣ်ဝဲ rumor ပှၤဟးတဲဝဲဒၣ်အါတကိးန့ၣ် ပအဲၣ်ဒိး confirm လီၤ doctor မ့ၢ်တဲဘၣ်ဟီဒုဒီးပကနၣ် ဘၣ်တစဲးနီၤ, ပှၤလၢအိၣ်လၢ background လၢ medical တပၤ လၢခံန့ၣ် တၢ်သံကွၢ်ကတၢၢ်တဖျၢၣ်လီၤမ့ၢ်နီၤ, တၢ်သံကွၢ်ကတၢၢ်တဖျၢၣ်န့ၣ် ဘၣ်ဃးလၢခဲခဲန့ၣ် အဝဲနနၢ်ဟူမ့မ့ၢ်ဘၣ် အဝဲနသ့ၣ်ညါလၢ ပသံလၢကမၤဘျါဝဲဒၣ်တၢ်ဆါတခါအံၤ coronavirus တခါန့ၣ် အိၣ်ထီၣ်ဝဲလံဧါ, ပှၤစဲအ့ၣ်ဖိသ့ၣ်တဖၣ်ပှၤ ဘၣ်ဃးလၢ medical သ့ၣ်တဖၣ်မ့ၢ် အဝဲသ့ၣ်ထံၣ်န့ၢ်ဝဲလံဧါမ့ၢ်, မ့တမ့ၢ်ဘၣ်န့ၣ် ကၢလၢပဒီသဒၢလီၤပသးအဂီၢ် ပဆဲးကသံၣ်ကသီ ကသံၣ်လၢဆဲးသ့ၣ်န့ၣ် အဝဲသ့ၣ်အိၣ်လံဧါမ့ၢ်, မ့တမ့ၢ်ဘၣ်န့ၣ် အဝဲသ့ၣ်ဃုထံၣ်ဝဲအဖၢမုၢ်လီၤဧါမ့ၢ်. မ့ၢ် လၢဘၣ်ဃးဒၣ်လၢကသံၣ်ကသီ မ့ၢ်ပှၤတ့ထီၣ်တဘျီဘျီန့ၣ် ယံာ်ဝဲဒီနံၣ်ညါဒ်န့ၣ်နီၤ, coronavirus န့ၣ် ကဲထီၣ်သးလၢ December 15 သီ အသီ 20 ဖဲန့ၣ်ဒီး အဝဲအိၣ် 4 လါဘျဲၣ် 4 လါဘျဲၣ်သ့ၣ်လီၤနီၤ, အဃိအဝဲ ပှၤဃုထၢထီၣ်ကသံၣ်လီၤတံၢ်လီၤဆဲးလၢ ဒ်သိးဟီၣ်ခိၣ်ဒီဘ့ၣ် ပာ်ပနီၣ်ဝဲအပတီၢ်န့ၣ်ဒီး တအိၣ်ဒံးဘၣ်, ဘၣ်ဆၣ်သနာ်က့ ပှၤဆါထိတၢ်လၢ ကသံၣ်အလီၢ်လံၤတဖၣ်န့ၣ်ဒီး အမံဒိၣ်ထီၣ်အိၣ်တနီၤ, ဒ်သိး chloroquine န့ၣ် အမံဟဲဒိၣ်ထီၣ်တစဲးဖိနီၤ, hydrochloroquine အဝဲအမံဒိၣ်သ့လဲၣ်န့ၣ် အဝဲမၤလီၤဆါ virus အနီၣ်ဂံၢ်နီၣ်ဒွးသ့အဃိ, မ့ၢ်ပတဲအီၤလၢကသံၣ်ကသီကျဲတက့ၢ်န့ၣ်နီၤ, လၢ biochemistry ကျဲတက့ၢ် မ့တမ့ၢ် pharmacology ကျဲတက့ၢ်န့ၣ် တၢ်လၢ corona တၢ်လၢ chloroquine န့ၣ် အဝဲ အတၢ်ဖံးတၢ်မၤအိၣ်ခံခါသၢခါသ့နီၤ, အတၢတခါန့ၣ် အဝဲ ဒ်သိးမုၢ်ကန့ၣ် မၤလီၤဆါ pH level ဝံၤ အဝဲ ဒုးအိၣ်ထီၣ် environment တၢ်အိၣ်သးတခါလၢ တၢ်ဃၣ်ဖိသ့ၣ်တဖၣ်န့ၣ် အိၣ်ဝဲတသ့ဘၣ်တမုာ်ဘၣ်, အိၣ်ဝဲ ကဟးဂူာ်ဟးဂီၤအလီၢ်ဒ်န့ၣ်သ့နီၤ, တ့ထီၣ်အလီၢ်တခါန့ၣ်တခါ, လၢခံတခါန့ၣ် အဝဲ တၢ်လၢ chloroquine န့ၣ် မၤဟးဂူာ်ဟးဂီၤ red blood cell သွံၣ်အဂီၤလၢတၢ်ဃၣ်ကူအီၤတဖၣ်န့ၣ်, သွံၣ်အဂီၤန့ၣ် အဝဲမ့ၢ်တၢ်ဃၣ်ဃဲကူအီၤန့ၣ် အဝဲလဲၤမၤဟးဂူာ်ဟးဂီၤဝံၤ break down ဝဲ မၤလီၤဆါဝဲ မၤလီၤဆံးဝဲတက့ၢ်တက့ၢ်ဒ်န့ၣ်သ့နီၤ, မ့ၢ်ဒ်န့ၣ်ဒီးတဘျီဃီလၢသွံၣ်အဂီၤအပူၤန့ၣ် အိၣ်ဒီး hemoglobin, hemoglobin အိၣ်ဒီး တၢ်ဃၣ်ကူအီၤ ဆဲးဆၢကတီၢ်န့ၣ် hemoglobin န့ၣ် သွံၣ်အဂီၤအဆဲးတကလုာ် အဆံၣ်စၢ်န့ၣ်နီၤ protein တကလုာ်န့ၣ် အဝဲ တၢ်ဃၣ်ကူအီၤအဆၢကတီၢ်န့ၣ် chloroquine န့ၣ် လဲၤမၤဟးဂူာ်ဟးဂီၤကွံာ် hemoglobin တဖၣ်န့ၣ်နီၤ, သွံၣ်အဂီၤ hemoglobin တဖၣ်န့ၣ် အဝဲ မၤဟးဂီၤကွံာ်ဒ်န့ၣ်ဒီး coronavirus သ့ၣ်မ့ၢ်ဂ့ၤ parasite တၢ်ဃၣ်ဃၣ်သ့ၣ်မ့ၢ်ဂ့ၤ အဝဲ ပမူဝဲတန့ၢ်လီၤဘၣ် အတၢ်အီၣ်တၢ်အီသ့ၣ်လီၤဆါဒ်န့ၣ်သ့နီၤ, အဝဲတဘျီဃီ pH level အါထီၣ်ဒီးအဝဲ ဘၣ်ဒိဘၣ်ထံးဒ်န့ၣ်သ့, အဝဲန့ၣ် chloroquine တၢ်ဖံးတၢ်မၤသ့နီၤ, လၢခံတခါသၢခါတခါန့ၣ် chloroquine န့ၣ် ကဲဘျုးလၢ ဒ်သိး ကလရာ် ပုံစံ ဒ်န့ၣ်သ့လီၤ. တၢ်လၢအဝဲကသံၣ်န့ၣ်ဟဲနုာ်လီၤလၢပသွံၣ်ပူၤန့ၣ် လဲၤလၢစဲးအိၣ်တခါတခါ အဆၢကတီၢ်န့ၣ် အဝဲမၤဟးဂူာ်မၤဟးဂီၤကွံာ်တၢ်ဒီး လဲၤပာ်ဘၣ်ဒိဃုာ်ဒီး vesicle စဲးအပူၤန့ၣ် vesicle တခါ အဝဲနုာ်လီၤဟးထီၣ်လၢစဲးတခါဒီးတခါအကျါသ့အသိးနီၤ, နုာ်ဟးထီၣ်လၢစဲးအချၢဝံၤ လဲၤကဒါက့ၤလၢသွံၣ်ကျါဒ်န့ၣ်သ့, သွံၣ်စဲးသ့ၣ်ဒ်န့ၣ်သ့လီၤနီၤ. ပဒိပသိးစဲးန့ၣ် တၢ်ဃၣ်မ့ၢ်ကူအီၤန့ၣ် အဝဲတဘျီခီၣ် vesicle နုာ်လီၤဟးထီၣ်ဒ်န့ၣ်အိၣ်, တၢ်လၢ chloroquine န့ၣ် မၤဟးဂူာ်ဟးဂီၤ vesicle တခါန့ၣ်စ့ၢ်ကီးလီၤ. မ့ၢ်ပကထိးသတြီ vesicle န့ၣ် အခီပညီဒ်လဲၣ်န့ၣ် ကဘီယူၤသ့နီၤ, ဒိကီၢ်တဘ့ၣ်တဘ့ၣ် စဲးတဖျၢၣ်တဖျၢၣ်န့ၣ် ပကတဲကီၢ်တဘ့ၣ်တဘ့ၣ်သ့နီၤ, ကဘီယူၤတခါဒီးတခါကဘၣ်လဲၤဆူကီၢ်တဘ့ၣ်တဘ့ၣ်ဒ်န့ၣ်န့ၣ် မ့ၢ်ကဘီယူၤန့ၣ်မ့ၢ်ဟးဂူာ်ဟးဂီၤကွံာ်ဒီး ပှၤလၢကဘၣ်လဲၤတၢ် တၢ်ဃၣ်သ့ၣ်တဖၣ်လဲၤတၢ်လၢစဲးဂၤတသ့လၢၤဘၣ်သ့နီၤ, အခီပညီန့ၣ်လဲၤတၢ်ဒ်န့ၣ်သ့နီၤ, အဒိန့ၣ် လၢခံ collateral န့ၣ်စ့ၢ်ကီး အဝဲကသံၣ်န့ၣ်ဒ်န့ၣ်လီၤ. အဝဲ collateral မ့ၢ်ဂ့ၤ chloroquine န့ၣ်မ့ၢ်ဂ့ၤ အကဲဘျုးကျဲအိၣ်တဘိန့ၣ် မၤလီၤဆါ coronavirus တၢ်ဃၣ်သ့ၣ်ဒ်သိးတအါထီၣ်ဘၣ်အဂီၢ်နီၤ, အဝဲ viral load ဒ်သိးတအါထီၣ်ဘၣ်အဂီၢ် အနီၣ်ဂံၢ်နီၣ်ဒွးတအါထီၣ်ဘၣ် အဝဲသ့ၣ်ကဲဘျုးလၢကျဲတဘိန့ၣ် လၢခံကသံၣ်ကသီအဂၤမုၢ်အိၣ်တခါဒံး လၢခဲအံၤပှၤတ့ထီၣ်အသီလၢတရူးကီၢ်န့ၣ် အဝဲအမံၤန့ၣ်တၢ်ပနီၣ်လံ အဝဲ plasma တခါ အဝဲပှၤလဲၤလၢသွံၣ်စဲး plasma ကလုာ်န့ၣ်နီၤ, အဝဲဆဲးလီၤဝဲ plasma တခါန့ၣ်လၢပှၤ တၢ်ဃၣ်ကူအီၤလီၤဘၣ်ယိၣ်အပတီၢ်န့ၣ် plasma တခါန့ၣ်လဲၤကဲ plasma တခါလၢ တၢ်ဃၣ်ကူအီၤပှၤတဂၤအ plasma သ့နီၤ, အဝဲအိၣ်မူဝဲ recover ကဒါက့ၤသး, ဆိုတော့ အဝဲအခီပညီန့ၣ် plasma တခါန့ၣ် memory cell, T memory cell အိၣ်ပာ်စၢၤလံ, အဝဲအခီပညီန့ၣ် အဝဲသ့ၣ်ညါထွဲလၢကဘၣ်ဒုးဆၢ coronavirus ကျဲ အဝဲသ့ၣ်ညါဝဲလံသ့နီၤ, plasma cell တဖၣ်န့ၣ် ဒီ group တဖၣ်န့ၣ်နီၤ အိၣ် milliliter လၢ 5 milliliter န့ၣ်ဒ်န့ၣ်ဒီး ပှၤကက့ၤဒုးနုာ်လီၤကဒါက့ၤလၢ ပှၤတၢ်ဆါဖိလၢ ဘၣ်ယိၣ်လၢ ဘူးကသံအပတီၢ်သ့နီၤ လီၤဘၣ်ယိၣ်ထီအပတီၢ်န့ၣ် ပှၤဆဲးလီၤဒ်န့ၣ်ဒီး အဝဲ တၢ်ပာ် plasma တဖၣ်န့ၣ် ရၤလီၤသးလၢအသွံၣ် ပှၤဆါတဂၤန့ၣ် အသွံၣ်ဒီကျိဒီး အဝဲဒုးဆၢကဒါက့ၤ coronavirus ကျဲဒ်န့ၣ်သ့လီၤသ့, ကဲထီၣ်ကဒါက့ၤ reinforcement ကဲထီၣ်ကဒါက့ၤ special force တခါသ့နီၤ, special task force တခါလၢကဘၣ်ဒုးဆၢကဒါက့ၤ တၢ်ဃၣ်လၢပနီၢ်ခိတသ့ၣ်ညါဝဲနီတဘျီဒံးဘၣ် ဆၢကတီၢ်ခဲအံၤ. မ့ၢ်မ့ၢ် တၢ်ဘျုးလီၤ. နာ်က့ဒုး ဒ်သိးပှၤဟီၣ်ခိၣ်ဖိ ခဲခဲပျံၤဝဲအသိးန့ၣ်မး နဆိကမိၣ်န့ၣ် corona န့ၣ် အဝဲလီၤပျံၤဖးဒိၣ်က့ၤဧါမး လၢဒ်နမ့ၢ်ဝဲဒၣ်ကသံၣ်သရၣ်တဂၤအသိးမး နဲနတၢ်ထံၣ်ဂၤအသိး လီၤပျံၤဝဲဆံးအါလဲၣ်မး 100, 1 to 10 န့ၣ် နဲနကတဲ 1 to 10 လၢခီဖျိလၢ news အဝဲသ့ၣ် stimulate တၢ်အဃိ အဝဲ ပှၤကထံၣ်အီၤလၢ 9 သ့ၣ် 10 သ့ၣ်နီၤ အပတီၢ်အိၣ်လၢ 9 သ့ၣ် 10 သ့ၣ် ဘၣ်ဆၣ်သနာ်က့ ယနီၢ်ကစၢ်န့ၣ် virus ပှၤသးစၢ်ယၤ မ့တမ့ၢ်နၤဒ်န့ၣ်သ့ၣ်နီၤ အဝဲပှၤသးစၢ်သ့ၣ်န့ၣ် ပဂီၢ်န့ၣ် ပဘၣ်ဘၣ်ယိၣ်အိၣ်ဒၣ် နီၣ်ဂံၢ် 7 သ့ၣ် နီၣ်ဂံၢ် 6 သ့ၣ်ဖဲန့ၣ်လီၤသ့ၣ်နီၤ. မ့တမ့ၢ်ဂ့ၤ အဝဲအကူနိ R naught, R တဖျၢၣ်လၢ N A U G H T နီၤ R naught အကူနိန့ၣ်အါ အဃိ ယၤယဘၣ်ယိၣ်အါလၢအဝဲအကူသးအါတခါန့ၣ်ကီး မ့ၢ်ဘၣ်ဃးလၢတၢ်သံတၢ်မူတက့ၢ်န့ၣ် ယကပာ်လီၤနီၣ်ဂံၢ် 6 မ့တမ့ၢ်နီၣ်ဂံၢ် 7 လၢအကူသးနိတက့ၢ်န့ၣ် ယပာ်အီၤနီၣ်ဂံၢ် 10 သ့ ဘၣ်မနုၤန့ၣ် အဝဲန့ၣ် R naught 3 ဒီး 2.5 to 3 အခီပညီန့ၣ် R naught နီၣ်ဂံၢ် 3 န့ၣ် မ့ၢ်တၢ်ဃၣ်ကူအီၤတဂၤန့ၣ် ကရၤလီၤဒၣ်က့ၤတၢ်သၢဂၤ, တၢ်သၢဂၤအံၤကအါထီၣ်ဒၣ်က့ၤ ခွံဂၤ, ခွံဂၤန့ၣ်ကအါထီၣ် 27, 781 ဂၤ ကအါထီၣ် 10 စုဒ်န့ၣ်သ့နီၤ. အါထီၣ်ဒ်န့ၣ် လီၤပျံၤဖးဒိၣ်ညါ အဃိတၢ်ဒီသဒၢကျဲန့ၣ် အရ့ဒိၣ်ကတၢၢ်လီၤ လၢပဘၣ်ဒီသဒၢလၢ mask သ့ၣ်မ့ၢ် ပသး ပသ့ပစုသ့ၣ်မ့ၢ်ဂ့ၤ. အဃၣ်ဃၢၤမး နအဲၣ်ဒိးတဲအါထီၣ်ဘၣ်ဃးလၢတၢ်ဆါတခါအံၤ အိၣ်တမံၤမံၤဒံး နအဲၣ်ဒိးဟ့ၣ်ပလီၢ်ပှၤကညီဖိသ့ၣ်မ့ၢ်ဂ့ၤ ပှၤကွၢ်တၢ်ဖိသ့ၣ်တဖၣ်မ့ၢ်ဂ့ၤမးနီၤ. တမံၤမံၤ. မ့ၢ်မ့ၢ်မ့ၢ် ယဘၣ်သးဃ့ၢ်ကွံာ်အီၤလၢ ပှၤကညီတဖၣ်အံၤ ပှၤနၢ်ဟူတၢ်ဖိတဖၣ်အံၤ ကဟးဆှဲးပှၤကမျၢၢ်အါအါသ့နီၤ, ဟးလိာ်ကွဲအါအါလၢတဂ့ၤ, အိၣ်လၢဟံၣ်, တၢ်လၢ အိၣ်လၢဟံၣ်န့ၣ် ပမၤတၢ်သ့န့ၣ်ဒီဒူၣ်ညါနီၤ, ဒီးပ hobbies အိၣ်လၢ ပဖီတၢ်ဒီးပဖီအီၣ်တၢ်အီတၢ်ဒ်န့ၣ် မ့ၢ်ပဒ့တၢ်ဒီးပဒ့တၢ်အူတၢ်ဒ့သ့ၣ်သ့ၣ်နီၤ, မ့တမ့ၢ်ပလိာ်ကွဲ game တၢ်ဆၢတနီၤလိာ်ကွဲ ကၠဲးလိာ်ကွဲ game ဒီးလိာ်ကွဲဒ်န့ၣ်သ့ ကွၢ်တၢ်ဂီၤမူသ့ၣ် ဖးလံာ်ဖးလဲၢ်သ့ၣ် မ့တမ့ၢ်ရ့လိာ်သးအါထီၣ်လၢ spiritual ယွၤ ဖးလံာ်စီဆှံ ဖးဘါထုကဖၣ်အါအါ မ့တမ့ၢ်ကွၢ် online video worship, praise and worship သ့ၣ်မ့ၢ်ဂ့ၤတဖၣ်န့ၣ် အိၣ်ထီၣ်လီၤဒံးဧါ, ပကွၢ်အီၤ ပမၤန့ၢ်တၢ်ဂံၢ်ဘါဒ်န့ၣ်သ့, မ့တမ့ၢ်ပဖးလံာ်ဖးလဲၢ်အါအါ ပမၤ homework အိၣ်အါဒၣ်မၤ homework ဒ်န့ၣ် မ့တမ့ၢ်ဒီး ပအိၣ်လၢဟံၣ်ယံာ်ယံာ်တကဲစ့ၢ်ကီးဘၣ်နီၤ, ပှၤနၤဒီးယၤ မ့ၢ်ပအိၣ်ဟံၣ်သီသီန့ၣ် ဂုာ်လီၤဘှံးသးလီၤဘှံးလီၤ, ပှၤသးဟးထီၣ်ဟးထီၣ် ဒီးဟးထီၣ်လၢပှၢ်ကလါဒ်န့ၣ်သ့, ဟးမ့ၢ်ဂ့ၤ လၢပှၢ်ကလါမ့ၢ်ဂ့ၤနီၤ, ပှၤကညီအါတက့ၢ်န့ၣ် ကၠဲးဝဲတခွဲညါ, သုလဲၤတခွဲညါသ့, ဘၣ်မနုၤန့ၣ် ပှၤတခွဲညါတဂၤဒီးတဂၤန့ၣ် တခွဲညါအလီၢ်ဖးယံာ်ညါ အဝဲသ့ၣ် automatic အိၣ်ဝဲလီၤ, တဘၣ်သးခွဲးဘူးဘူးစ့ၢ်ကီးဘၣ်, ဘၣ်မနုၤလဲၣ် ညၣ်အံၤ ကထးသးအဃိ အဝဲဘၣ်အိၣ်ဝဲလၢန့ၣ်တဂၤလၢန့ၣ်တဂၤလီၤ, အဃိမ့ၢ်နသုဝီသနာ်အိၣ်လဲၤတခွဲညါဒီး နသုလဲၤတခွဲညါသ့, တဘၣ်လဲၤအါအါတဂ့ၤသ့နီၤ, လဲၤတဂၤခံဂၤ, လၢတဂၤခံဂၤ သၢဂၤအပူၤန့ၣ်မး နရၤလီၤသးသ့သ့နီၤ, ကိၣ်လၤဝါသ့ၣ်န့ၣ် တခွဲညါအါအါဘၣ်, အိၣ်ဒၣ်ထဲဟးလိာ်ကွဲလၢ park လီၤ, နသုတခွဲညါလၢကမၤလဲၣ်လဲၣ် ကမၤအဒိၣ်စၢ်တဖၣ်န့ၣ် နသုရၤလီၤသးန့ၣ်အါဒံးဧါ, အဃိ ခဲအံၤ နသုဘၣ်သးတခွဲညါ နသုလဲၤခွဲညါသ့နီၤ. မ့ၢ်တၢ်ဘျုးလီၤနီၤ လၢနစဲးပၠးဝဲဘၣ်ဃးလၢတၢ်ဆါတခါအံၤအဃိန့ၣ်နီၤ, မ့ၢ်တၢ်ဘျုးလီၤနီၤ, ပတၢ်သံကွၢ်မ့ၢ်အိၣ်ဟီဒုဒီး ပကသံကွၢ်အါထီၣ်ဒၣ်မးနီၤ. မ့ၢ်မ့ၢ်နီၤ, တၢ်ဘျုး, ပကဆၢအဆၢက့ၤ, အၤမ့ၣ်, bye bye.